မ့ၢ်ခံဘံၣ်စဖါ အီၣ်မ့ၤပာ်လီၤမနုၤလဲၣ်, အီၣ်မ့ၤပာ်လီၤဆွဲ အီၣ်မ့ၤပာ်ဒီးမနုၤလဲၣ်, အီၣ်မ့ၤပာ်ဒီး, တဒ်သိးအီၤဖဲ ပသ့ၣ်ညါဝဲကဒီး, မုာ်ယါယါ, ယါယါလီၤ, ယါနၤန့ၣ်, နအီၣ်မတၤလဲၣ်ဖါတံၢ်, တထံၣ်ဒီးမုာ်ညါဒ်လဲၣ်, ပတဲတၢ်ဒီးပဖုယီၢ်ဝဲမုာ်ညါ, ဒီးအမဲာ်သၣ်န့ၣ် ပတဲနၤန့ၣ်မုာ်ညါ, မုာ်ညါ, ပတဲယၤ ဘၣ်, မ့ၢ်န့ၣ် ပတဲတဘျီဒီးနီၤ, တဲတကိးတၢ်ဒီးဖုယီၢ်ဘျီ မုာ်ညါ, တဲတကိး မုာ်ညါ, ဆဲးဒၣ်န့ၣ် ဆီဒံး, ဆဲးဒၣ်ဆီဒံးန့ၣ်ဧါ, မ့ၢ်မ့ၢ်အဝဲအုၣ်လီၤန့ၣ် ယဲကဲလံ, ဘီအုၣ်လဲၤဖျါ, တဝံၤပသးဘၣ်, လဲၤဖျါ, ပတဲဒီး ပတဲ, ပတဲ, မုာ်ညါ, ကလဲၣ် ကလဲၣ်တဲ, မၤပှၤခံဒ့, ကလဲၣ် ကလဲၣ် ပကဒိ အဝဲရၤမၤဟူအနီၢ်ပာ်သ့နၤဝဲဒၣ်, မ့ၢ်ကဲဟးသး ပတဲဒၣ်န့ၣ်, ပတဲဒၣ်, အမုာ်ညါ, အဝဲအံၤန့ၣ်လံယၤ ယမၤဘၣ်လံတဲ, နမၤထဲနီၢ်လီၤအံၤ, ဘၣ်ယၤဘၣ်ယၤမၤပလီၤ, ပတဲဒၣ်ဒီးဖုယီၢ်ဒီးပလီၤဘျီဘျီဒီးကလဲၣ်, အဝဲနံၤလီၤ, ပတဲဒၣ်, အဝဲကိးဃါန့ၣ်ကပၤဒီး, ကိးဃါန့ၣ်ဝဲပာ်ပာ်လီၤသွံၣ်သံၣ်ဒီး, တမ့ၢ်တၢ်မၤဒီးတၢ်အံၤ မတၤလဲၣ်, ဒီမ့ၢ်အီထံယၤန့ၣ် ကဲ တပီမ့ၢ် ဒီမ့ၢ်အီခံဒံးယၤတၢ်, မ့ၢ်ဒံးဘၣ်, မ့ၢ်ဒံးဘၣ်, လၢဝံၤ, မ့ၢ်ညိဝဲဘၣ်, ယဘဲးလၢာ်လံ ယဘဲးလၢာ်လံ ယဖိဘဲး ဘၣ်ယဆၣ်ဘဲး, မုၢ်တဝါထီၣ်ဒံးဒီးဖုရၤတဝဲ, မ့ၢ်ဝဲလဲၣ် တၢ်မုၢ်တဝါဒံးဘၣ်ဒီး, ကစၢ်ကျီ, ပှၤနၤဒံးကထိလီၤလဲၣ်ကီ, ဒိတၢ်ဂ့ၤ ကဒိတၢ်ဂ့ၤကဒီးနီၤ အဝဲကဘျ့ဘၣ်, ဟါ ယတဲဘၣ်, တၢ်ကိၢ်ဝါကီ, အတၢ်ကိၢ်ဝါတခါ ဒီးနီၢ်ခါဆူၣ်ဂၤစံၣ်ဒီးစံၣ်လီၤ. အနီၢ်ခါဆူၣ်ဂၤစံၣ်ဒီးစံၣ်လီၤ စံၣ်ဒီးစံၣ်လီၤ. တၢ်ဝဲရၤမၤဟူအနီၢ်သ့အမျိုးမျိုး, နကွၢ်ယဲ အတၢ်ဝဲအိၣ်ဟိဆၢ ဖံမၢ်ငိၣ်တိၢ်လါဘံညါ, ဖံမၢ်ငိၣ်တိၢ်လါဘံညါ, နမံၤနံၤန့ၣ်မ့ၢ် တလၢပှဲၤနံၤန့ၣ် မဲာ်ချံတပာ်လၢ ဝၤတၢ်သးကိးလီၤ. ကနၤ ကနၤ ထံရၣ် ခိၣ်သၣ်ခံတပာ်ဘၣ်, မၤဒ်လဲၣ်, ကွံာ်ကိး, ကနၤ ကနၤ, ဟါ, ဒ်လဲၣ် အနီၢ်ဂၤ အနီၢ်ဂၤ ကၠူကံနၤ, ဘၣ်လံ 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 ဘၣ်ထံ ဘၣ်ထံ ဘၣ်ဖျ့ အဆိလီၤဆဲးကိးဧါ, ပှၤမၤပျးလၢယခီဆဲးလၢ, ယမၤတဘၣ်ဘၣ်, ဘၣ်မၤဟိးနီၤက့သၢ အဆိလီၤဆဲးကိးဧါဒီး, အားလုံးမင်္ဂလာပါ, အားလုံးမင်္ဂလာပါ, မင်္ဂလာပါ, အားလုံးမင်္ဂလာပါ, အားလုံးမင်္ဂလာပါ, ပမၤနီၤ, အားလုံး အားလုံးမင်္ဂလာပါ, ယမၤတဘၣ်ဘၣ်, ယမၤဟူးယါ နမၤဟူးတန့ၢ်ဘၣ်, အားလုံးမင်္ဂလာပါ, ယခီကွဲးလၢကစၢ် ကပၢပြးအိးထီၣ်န့ၢ်အီၤဒီးပာ်ကၤဝဲ, အိးထီၣ်န့ၢ်အီၤဒီးပာ်ကၤဝဲ တဲဒၣ်ဒီးပြံသးလဲၤကိၢ်ကစၢ်မဲာ်ထံတီၣ်လီၤ. စ့ယၤတနံၣ်ဧါ, အဝဲနဲၣ်တနံၣ်ဘၣ် ပူၤထံပူၤထံဧါ, ယတၢ်န့ၣ်ကလၢာ်လဲၣ်. နဘီၣ်နီၣ်လဲၣ်, ပူၤယဲၢ်နၢ်တသ့လၢၤဘၣ်ဘၣ်. ပူၤယဲၢ်ကနၣ်သ့, ဟဲကွၢ်ထီၣ်ယမဲာ်, ဟဲကွၢ်ထီၣ်ယမဲာ်ဧါ, အဝဲတဲဒၣ်တနၢ်ပၢၢ်ဘၣ်လၢ ကွၢ်ထီၣ်ယမဲာ်, တဲတကိးဒၣ်တဟါညါကပၢၤပြိပာ်ဒီး, အကနၣ်သ့ဟဲကွၢ်ထီၣ်ယမဲာ်, ကဖုပြိပြး, ကဖုပြိပြး. ဘၣ်လဲၣ်, အဝဲအိၣ်လၢန့ၣ်, အမဲအမဲအကနၣ်, အနံၤကဲလၢတၢ်ဟီၣ်ဝဲဒၣ်, ကျ့ကျိကျိကျါကျံ, မတၤလဲၣ်သီ, အနီၢ်န့ၣ်ကွၢ်, နီၢ်ဘျီ, မဲာ်ထံလီၤလီၤလီၤ, အခိၣ်သၣ်ခံအိၣ်တအိၣ်ဝဲ နဲနခိၣ်သၣ်ခံအိၣ်ဝဲ, ပှၤမ့ၢ်မၤဟူဒီးနီၢ်နဲနမၤဟူလၢကီၢ် နန့ၢ်နပြံသးမ့ၢ်ပှဲၤဂၤ 10 ကဒ်, တၢ်ဘျုး, နကက့ၤလၢ, ခိၣ်ဝဲဒ်လဲၣ်, ပာ်လီၤမဲာ်ချံမး, ပာ်လီၤမဲာ်ချံမး, နတဲနကဘၣ်ပာ်, နကကွၢ်ဒီး, ပယီၤတနၤညါအံၤ, မ့ၢ်သးကပြုၢ်ဖိပာ်ပာ်ဝးပာ်, နခိၣ်နချ့, နခိၣ်နမဲာ်ချံ, အဘျီ, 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 အဝဲမၤန့ၢ်နၤန့ၣ်, တခီလၢတၢ်ကပှံၤသး, မၤတဘၣ်ဂဲၤကလံၣ်ဒံးဘၣ်, ပှၤမ့ၢ်နဂဲၤကလံၣ်ဒိၣ်န့ၣ်, Christmas ဒီးတနံၣ်ဒီး ပှၤမ့ၢ်နဂဲၤကလံၣ်ဒိၣ်, မၤကၠိလံဒီး, မၤလီၤတိၢ်လီၤ, video ဧါ မၤကၠိဒိၣ်, မၤကၠိဒိၣ်လီၤ, ကဲဝဲဒုး ပူၤယီၢ်အကိးကံဝံၤလံ အိၣ်သ့ကိးသၢကဲအီၤကမၣ် တဘၣ်မၤကိးသၢ, bye bye, bye bye, ပူၤယီၢ်ဒီးတဲဒၣ်ကကါအံၤဒီး ယကွၢ်ဝဲဂ့ၤ, bye bye. တၢ်လဲၣ်, မိၢ်သီလံ, ဖိခွါလဲၤသးဝံၣ်လိာ်ဒၣ်အီလုၢ်ထံအီလုၢ်နိ, ကိးဘှီဘှံးလဲၣ်, ပရိသတ်အပေါင်းတို့ခင်ဗျာ လာခဲ့ပါခင်ဗျာ, ပှၤတနၤန့ၣ်မၤလၢလီၢ်ခံအဖုဆၢဖုနၤ ဝၤဟံးယ Wi-Fi သၢဖျၢၣ်လၢာ်ဘျီ ဝၤတဲဒၣ်လၢကနၣ်တသ့နီတဂၤလၢၤဒီး နီတဖျၢၣ်လၢၤဒီး ကနၣ်သ့လၢၤဘၣ်, Wi-Fi ကၢ်လီၤလံ, Wi-Fi တအိၣ်လၢၤဘၣ်, န့ၣ်ကၢ်လီၤလံပှဲၤလီၤ, ဝၤ, ဟါ Very good, alright, no, ပှၤတဂၤနၤန့ၣ် ကနၣ်တသ့လၢၤဘၣ်, ရၣ်ဧၢ, ယွၤဆိၣ်ဂ့ၤနီၤ, မ့ၢ်ယွၤအဲၣ်နၤနီၤ, ယွၤဆိၣ်ဂ့ၤနၤထီဘိ, မ့ၢ်, မ့ၢ်, မ့ၢ်ယွၤဆိၣ်ဂ့ၤ, ခဲဝီဒီး, မ့ၢ်, အိၣ်ဖှိၣ်ဝံၤမး, မ့ၢ်, မပြောနဲ့ မပြော မပြောနဲ့နော် နကြားပေးမယ်နော် နောက်ခါကျ, နောက်ခါကျ ဟုတ်ကဲ့, လၢတဂၤန့ၣ်န့ၣ်ဒီးပြသးဒီး သးဝံၣ်တၢ်ဖးမျိုးမျိုးနီၤ, တၢ်လဲၤ, bye bye, bye bye.